တၢ်အိၣ်ဖးဖျါထီၣ်ဒၣ်ကစၢ်ကလုၢ်ကထါခံတီၤ လၢပကမၤလိဒီးဟံးန့ၢ်သကိးသးတၢ်ဂံၢ်တၢ်ဘါ လၢယဖးအီၤဒီးကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢယဂီၢ်အသိးန့ၣ်, ယနာ်လၢတနံၤညါအံၤ ကကဲထီၣ်စ့ၢ်ကီးဝဲဒၣ် ကစၢ်ယွၤအတၢ်ကတိၤတၢ် သးတၢ်ဂံၢ်တၢ်ဘါ လၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢတတီၤ ဖျါဝဲဒၣ်ဖဲ လံာ် 3 မိၤၡ့ အဆၢဖးဒိၣ် 18, အဆၢဖိ 3 တုၤလၢ 5, 3 မိၤၡ့ အဆၢဖးဒိၣ် 18, အဆၢဖိ 3 တုၤလၢ 5, ဒ်ပှၤအတၢ်မၤလၢကီၢ်အဲၤကူပတူးလၢသုအိၣ်သုဆိးတ့ၢ်လၢအပူၤအသိးန့ၣ် သုတမၤတဂ့ၤ. ဒီးဒ်ပှၤအတၢ်မၤလၢကီၢ်ကနၤဧၣ် ဖဲယဒုးလဲၤသုဆူအပူၤအသိးန့ၣ် သုတမၤတဂ့ၤ. ဒီးသုတလဲၤလၢအလုၢ်အလၢ်အပူၤတဂ့ၤ. သုဘၣ်မၤဖဲယစံၣ်ညီၣ်တၢ်, ဒီးတိၢ်န့ၢ်ယလုၢ်ယလၢ်, ဒ်သိးသုကလဲၤလၢအပူၤလီၤ. ယဲဒၣ်အံၤ ယမ့ၢ်ယွၤသုကစၢ်လီၤ. ဒီးသုဘၣ်တိၢ်န့ၢ်ယလုၢ်ယလၢ်, ဒီးယတၢ်စံၣ်ညီၣ်တဖၣ် လၢပှၤလၢအမၤအီၤန့ၣ် ကမူဝဲလၢအီၤလီၤ. ယဲဒၣ်အံၤ ယမ့ၢ်ယွၤလီၤ. အအံၤတၢတဆၢ, ခံဆၢတဆၢန့ၣ် လံာ်တၢ်လီၣ်ဖျါ အဆၢဖးဒိၣ် 3, အဆၢဖိ 15 ဒီး 16, လၢတဂီၤညါအံၤကစၢ်အကလုၢ်ကထါတဲဝဲဒၣ်ဒ်အံၤ, ယသ့ၣ်ညါနတၢ်ဖံးတၢ်မၤ လၢခုၣ်အီၤတခုၣ်, ကိၢ်အီၤတကိၢ်ဘၣ်လီၤ. နခုၣ်မ့ၢ်ဂ့ၤ, နကိၢ်မ့ၢ်ဂ့ၤ, ယသးအိၣ်လၢနကမ့ၢ်တၢ်တမံၤမံၤလီၤ. မၤသးဒ်န့ၣ်ဒီး နတခုၣ်ဘၣ်, နတကိၢ်ဘၣ်, မ့ၢ်နလၢာ်ဒီး ယကဘှီးထီၣ်ကွံာ်နၤလၢယကိာ်ပူၤလီၤ. တနံၤညါအံၤမ့ၢ်ဝဲဒၣ်လံာ်စီဆှံခံဆၢ လၢပကဟံးန့ၢ်ဝဲဒၣ် သးတၢ်ဂံၢ်တၢ်ဘါ လၢပကလဲၤသကိးတၢ်န့ၣ်လီၤ. ဒီးတနံၤညါအံၤပစံးဘျုးယွၤလၢပာ်မူဒံးပှၤ လၢပကအိၣ်မူ ဒီးမူဘၣ်ဒံးလၢကစၢ်ယွၤအလၤကပီၤအဃိန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ကစၢ်ယွၤလၢအတ့လီၤပှၤဒ်အက့ၢ်အဂီၤ ဒီးအူနုာ်တၢ်အသါဒီးဆိၣ်ဂ့ၤပှၤန့ၣ် အိၣ်ဒၣ်ဒီးတၢ်တိာ်ထဲခံမံၤန့ၣ်လီၤ. ကစၢ်ယွၤအိၣ်ဒၣ်ဒီးတၢ်တိာ်ထဲခံမံၤ, တၢတခါ အဝဲဒၣ်တ့လီၤပှၤဒ်အက့ၢ်အဂီၤဒီးအူနုာ်တၢ်အသါအံၤန့ၣ် မ့ၢ်ဒ်သိးပကရ့လိာ်မုာ်လိာ်ပသးဒီးအီၤလီၤ. တနံၤညါအံၤကစၢ်ယွၤသးလီဝဲဒၣ် အဖိအလံၤရ့လိာ်မုာ်လိာ်ဒီးအီၤ, အဃိဟါခီဟါခီ ယဖိမုၣ်ဖိခွါသ့ၣ်, ယဖိမုၣ်ဖိခွါသ့ၣ်, ကစၢ်ယွၤတမၤဟးဂီၤအတၢ်ဟဲအိၣ်သကိးအဖိဘၣ်. ပှၤလၢအမၤထီၣ်တဲာ်ကစၢ်ယွၤအတၢ်ရ့လိာ်မုာ်လိာ်န့ၣ် မ့ၢ်ဝဲဒၣ်ပဝဲနၤယၤသ့ၣ်တဖၣ်လီၤ. ဒ်န့ၣ်အသိး ခံခါတခါကစၢ်ယွၤအတၢ်တိာ် လၢအတ့လီၤပှၤကညီ မ့ၢ်ဝဲဒၣ်လၢပကအိၣ်မူလၢအလၤကပီၤအဂီၢ်လီၤ. အိၣ်ဒၣ်ခံခါလီၤ. အဃိန့ၣ် တနံၤညါအံၤ ကစၢ်ယွၤပာ်မူပှၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်အံၤန့ၣ် ပကွၢ်လီၤက့ၤပသး လၢကစၢ်ယွၤအကလုၢ်ကထါဒီး တနံၤညါအံၤ ပဝဲသ့ၣ်တဖၣ် ပထံၣ်လီၤပသး အိၣ်ဖျါဒ်လဲၣ်. မ့ၢ်လံာ်တၢ်လီၣ်ဖျါအဆၢဖးဒိၣ် 3 အဆၢဖိ 15, 16 ဒုးတဲဝဲဒၣ်ဒ်အံၤ, နတမ့ၢ်တၢ်နီတမံၤဒံးဘၣ်. နတမ့ၢ်တၢ်နီတမံၤဒံးဘၣ်. ဘၣ်မနုၤလဲၣ်ဆိ လီၤတံၢ်ကံ ခရံာ်အတၢ်အိၣ်ဖှိၣ်အံၤန့ၣ် အဝဲသ့ၣ်ထူးတီၤမး တၢ်လၢတၢ်ပှဲၤခဲလၢာ်ခဲဆ့အဃိန့ၣ် အဝဲသ့ၣ်ဆိကမိၣ်ဝဲဒၣ် လၢအဝဲသ့ၣ်အခရံာ်တၢ်အိၣ်ဖှိၣ်အံၤန့ၣ် တၢ်လၢတၢ်ပှဲၤလီၤ. ဘၣ်ဆိၣ်ဂ့ၤဆိၣ်ဝါ တၢ်အီၣ်ကုၢ်အီပှဲၤခဲလၢာ်ခဲဆ့အဃိ အဝဲသ့ၣ်ဆိကမိၣ်ဒိၣ်လီၤအသးနၤဧၢ. ပဝဲလီၤတံၢ်ကံ ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ တၢ်အီကုၢ်အီပှဲၤ တၢ်ထူးတၢ်တီၤအိၣ်ဒီးပှၤလီၤ. အဃိတၢ်မနုၤမးတလိၣ်လၢၤဘၣ်. ဘၣ်ဆၣ်ပမ့ၢ်ကွၢ်လၢလံာ်စီဆှံပူၤန့ၣ် ကစၢ်အကလုၢ်ကထါတဲအီၤဒ်လဲၣ်. နထူးနတီၤ ဘၣ်ဆၣ်ယထံၣ်နအိၣ်ဖျါဘ့ၣ်ဆ့အဃိန့ၣ် လီၤမဲာ်ဆှးဒိၣ်မးန့ၣ်လီၤ. လဲၤပှ့ၤမဲာ်ချံဆါအကသံၣ် လၢနကထံၣ်က့ၤတၢ်အမ့ၢ်အတီတက့ၢ်. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤတနံၤအဂီၢ် ပကဘၣ်ပၢနုာ်ဝဲဒၣ်မဲာ်ချံဆါအကသံၣ်အံၤ, အဂ့ၢ်ဒ်လဲၣ်, ပထံၣ်လီၤပသးလၢပှၤအဂ့ၤ, ပှၤအလၢပှဲၤလီၤ. မ့မ့ၢ်ကစၢ်ယွၤထံၣ်ပှၤ နတမ့ၢ်နီတခါဒံးဘၣ်. အဂ့ၢ်ဒ်လဲၣ်, ကိၢ်ဒီးကိၢ်တမ့ၢ်, မ့ၢ်ကိၢ်န့ၣ် အဆင်ပြေ, မ့ၢ်ခုၣ်ဒီးခုၣ် အဆင်ပြေ, ဘၣ်ဆၣ်အခံ နတမ့ၢ်တၢ်နီတမံၤဘၣ်. မၤကပကွၢ်ဝဲဒၣ် UFC ဒီးလီၤဆီဒၣ်တၢ် Joshua Van အဝဲပှၤဆိကမိၣ်ဆံးအီၤ, အဝဲန့ၣ်တကြၢးဒီး world champion တကြၢးဘၣ်. အဂ့ၢ်ဒ်လဲၣ် မၤန့ၢ်ဝဲလၢအဆၣ် ဘၣ်ဆၣ်မၤကဖဲအထိတၢ် ဒီးပှၤအါဂၤတဲဝဲဒၣ်ဒ်လဲၣ်, အခဲအံၤသုသ့ၣ်ညါလံဘၣ်, Joshua Van မ့ၢ်တၢ်ဒ်လဲၣ်ဒ်လဲၣ်န့ၣ် သုသ့ၣ်ညါလံဘၣ်. အဃိတနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါလၢကစၢ်ပာ်မူပှၤတနံၤအံၤ, လၢကစၢ်ယွၤအဂီၢ် ပှၤထံၣ်ပှၤလံ သုသ့ၣ်ညါလံဧါ. တၢ်တဂီၤအံၤလၢကစၢ်ယွၤအဂီၢ်န့ၣ် မ့ၢ်ပှၤဒ်အံၤ ဒ်အံၤလီၤန့ၣ် တနံၤအံၤပဝဲသ့ၣ်တဖၣ် ကြၢးဖျါထီၣ်, မ့မ့ၢ်ပလဲၤဒၣ်အိၣ်ယီယီ ကၠီယီယီ တနံၤညါအံၤ မ့ၢ်ဒၣ်ကစၢ်ကလုၢ်ကထါလၢကတိၤတၢ်ဒီးယၤ, ဒီးယနာ်စ့ၢ်ကီး လၢကတိၤတၢ်ဒီးပဝဲသ့ၣ်တဖၣ်န့ၣ်လီၤ. အဃိန့ၣ် တနံၤအံၤကစၢ်ကလုၢ်ကထါအခိၣ်တီ ယပာ်လီၤဝဲဒၣ်လၢပကဟံးန့ၢ်မၤလိသကိးန့ၣ်မ့ၢ်ဒၣ် ပှၤကဒုလီၤတံၢ်, ပှၤကဒုလီၤတံၢ်. ပသရၣ်ဘျုးဂ့ၤ စူးကွံာ်သးလံ, အဝဲအစရီ တဘၣ်လဲၤဖီၣ်တၢ်တဂ့ၤ, အဝဲမ့ၢ်ကွဲးနီၣ်စရီ ရှဲမးရှဲ, နဖးတဘျီဃီန့ၣ် တၢ်ယိာ်တၢ်ယိာ် နစုလီၢ်ဖိမ့ၢ်လဲၤစိတဘျီ အဝဲဟံးဒီး correction ဆဲးဆဲး, အဝဲတမၤကမၣ်ဝဲအစရီ, မၤဝဲကၢကၢနးနးအဃိန့ၣ် တၢ်ယိာ်တၢ်ယိာ်, အဝဲမ့ၢ်ဟ့ၣ်ထီၣ်အစရီန့ၣ် ပှၤဖးပှၤရှဲကိးဂၤဒဲး ယသ့ၣ်နီၣ်ထီၣ်က့ၤဖဲ ပဒိၣ်ထီၣ်သီသီ ပဘၣ်ကူထၢကူန့ၣ်, ပကူထၢကူဘျီန့ၣ် အပၢ်န့ၣ်ထိၣ်န့ၢ်ပှၤ သုထၢကူအခီၣ်ထံးန့ၣ် ကဘၣ်ဃုပှံၤ, ဒီးထၢကူန့ၣ် သိၣ်လိပှၤ ဒီးယပၢ်န့ၣ် မ့ၢ်ကူထၢကူန့ၣ် နကွၢ်အခီၣ်ထံးဃုပှံၤလၢ နကွၢ်ဖျါ ဘၣ်ဆၣ်ပှၤအိၣ်တနီၤနီၤ တဘၣ်သံတဲလၢကူဃုဒံး တဘျီကူဝဲဒီး အတၢ်ဒိးဃီၤသးဖးဒိၣ်ညါ နကွၢ်ဖျါ, ဒီး ယနၢ်ဟူဘၣ်ပှၤလၢအလဲၤထီၣ်ဒၣ် ဖောင်ကြီးသင်တန်း, ပှၤလၢထီၣ် စကဲ ဖွံ့ဖြိုးရေးတက္ကသိုလ် သ့ၣ်တဖၣ် အဝဲသ့ၣ်ဂီၤဂီၤပၢၢ်လီၤတဘျီဃီန့ၣ် တဲဝဲဒၣ်လဲၣ်, အလီၢ်မံအကတဲာ်န့ၣ် ကဘၣ်ဃုကိးဖျၢၣ်န့ၣ် နကွၢ်လၢအစးဒီးအဆိန့ၣ် ဘၣ်ဃုတကးဒံးဘၣ် ပှၤဟဲစံးဝဲဒၣ် အဝဲသ့ၣ်အလီၢ်မံန့ၣ် တဲဝဲဒၣ် ခိၣ်သူတဘိဒၣ်လဲာ် တဘၣ်အိၣ်လၢလီၢ်မံခိၣ်ဘၣ်. အခီပညီန့ၣ် တနံၤအံၤပာ်ဖျါဝဲဒၣ် တၢ်တခါအံၤ ကဘၣ်အိၣ်ဝဲဒၣ် ကရှဲကဆှီဒီးဃူဃူ, ဒီးကဘၣ်ဖျါဃံဖျါလၤ လၢအအိၣ်ဖျါန့ၣ်လီၤ. အဃိတနံၤအံၤပဝဲလၢနီၢ်သးအီၤ, နီၢ်ခိဒုနကွၢ်သ့မီၢ်န့ၣ်, တနံၤအံၤပဝဲပနီၢ်သး မ့ၢ်တၢ်အရ့ဒိၣ်လၢပကမ့ၢ်ပှၤကဒုလီၤတံၢ်လၢကစၢ်ယွၤအဃိန့ၣ် တၢ်နီၤဖးတၢ, ပှၤကဒုလီၤတံၢ်လၢယွၤနာ်အီၤပူၤ, တနံၤညါအံၤ ပကမၤလိတၢ်ဂ့ၢ်ခံခါလီၤ. တၢတခါဒုမ့ၢ်ဒၣ် ပှၤကဒုလီၤတံၢ်လၢယွၤနာ်အီၤပူၤ, ယိၤဘးအဆၢဖးဒိၣ် 2 အဆၢဖိ 3, လံာ်စီဆှံ ကွဲးဝဲဒၣ်ဒ်အံၤန့ၣ်လီၤ. ကစၢ်ယွၤသံကွၢ်ဝဲဒၣ် မုၣ်ကီၤလံၢ်, နဟးနဟဲလၢဖဲလဲၣ်? ဒီးမုၣ်ကီၤလံၢ်စံးအီၤ, ယဟးဝ့ၤဝီၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ်လီၤ. ဖဲန့ၣ်ကစၢ်ယွၤတဲဝဲဒၣ်ဒ်အံၤ, ဒီးယွၤစံးဘၣ်မုၣ်ကီၤလံၢ်, ပှၤလီၤဂာ် ယခ့ယပှၤစီၤယိၤဘးလၢ အလၢပှဲၤဒီးတၢ်တီတၢ်လိၤ, ပှၤလၢအပျံၤယွၤ, ဒီးဟးဆှဲးတၢ်အၢ လၢဟီၣ်ခိၣ်ချၢန့ၣ် နထံၣ်ဧါ. ဖဲန့ၣ်မုၣ်ကီၤလံၢ်ဒ်တဲအီၤ, နဆိၣ်ဂ့ၤအီၤန့ၣ် နကရၢၢ်ဃာ်အီၤလၢနတၢ်ဆိၣ်ဂ့ၤန့ၣ် ပှၤအံၤကအဲၣ်နၤသၢ, မၤကွၢ်, မၤကွၢ်, တုၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်န့ၣ် ပှၤအံၤကညိကွံာ်မီၤနၤ. ဖဲန့ၣ်ကစၢ်ယွၤတဲဒၣ်မုၣ်ကီၤလံၢ်တဲ, မၤဘၣ်ဆၣ် အသးသမူဒုး ထိၣ်ဘူၣ်တဂ့ၤ. ဆိတနံၤအံၤမုၣ်ကီၤလံၢ်န့ၣ် လ့ပစီပှၤသ့, ဘၣ်ဆၣ်ကစၢ်ယွၤမံထံၣ်အခွဲးန့ၣ် တနံၤအံၤအဝဲမၤတၢ်မနုၤမးဒီးပှၤတသ့ဘၣ်အဃိဒီး တနံၤညါအံၤပဝဲသ့ၣ်တဖၣ် လံာ်စီဆှံ ကစၢ်ယွၤ recommend ဝဲဒၣ်စီၤယိၤဘးလၢအမ့ၢ်ဒၣ် ပှၤအလၢအပှဲၤဒီးအတီအလိၤ, ပှၤလၢအပျံၤယွၤ, ဒီးဟးဆှဲးတၢ်အၢ. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ယကွၢ်လီၤယသးလီၤ. တၢ်ကွၢ်ဆၢၣ်မဲာ်မ့ၢ်ဟဲတခါ, တမ့ၢ်ဒ်ကစၢ်ယွၤဟ့ၣ် special license လၢကလ့ပစီပှၤ, အခဲအိၣ်ဒံးလီၤ ဘိၣ်တၢ်လ့ပစီဒံးလီၤ. တမ့ၢ် special တၢ်လ့ပစီဒံးလီၤ. ပကအုကစွါ ကဒူးကဒ့ၣ်တုၤဒၣ်လဲာ်တနီၤပာ်တ့ၢ်ကစၢ်ယွၤ, တုၤဒၣ်လဲာ်တနီၤနီၤတဲဒၣ် ကစၢ်ယွၤတဂၤ အဝဲဒၣ်တအိၣ်ဘၣ် ကဲထီၣ်ဝဲဒၣ်အသးဒ်န့ၣ်န့ၣ်လီၤ. အဃိတနံၤညါအံၤန့ၣ် ယွၤမၤလီၤတံၢ် အဖိအလံၤသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဖဲ 1 စီၤပၤ အဆၢဖးဒိၣ် 18 ကစၢ်ယွၤမၢလီၤဝဲဒၣ် ဝံအ့လံယၤ လဲၤလၢစီၤပၤအၤဟၣ်ပၢဒၣ်အထံကီၢ်လၢမ့ၢ်အံၣ်စရ့လး လဲၤ, ဒီးဖဲတဲဝဲဒၣ်ဒ်လဲၣ်, လံာ် 1 စီၤပၤ 18 အဆၢဖိ 21 န့ၣ်တဲလဲၣ်, ဖဲပကကွၢ်ဝဲဒၣ်လၢ 18 အဆၢဖိ 21 န့ၣ်တဲဝဲဒၣ်ဒ် စီၤအ့လံယၤဟဲဆူပှၤဂီၢ်မုၢ်ခဲလၢာ်အအိၣ်ဒီးစံးဝဲဒၣ်, သုကလဲၤတကျဲၤတကျဲၤ, ယဆိကမိၣ်အခံန့ၣ် ဝဲပဆိကမိၣ်လီၤပသးလၢပအင်္ဂါစုံအီၤ, အဃိယတခွါမုၣ်တဂၤ အဝဲဒၣ်အိၣ်ဖျဲၣ်ခါကီကလူး, ဒီးဝဲအိၣ်ဖျဲၣ်ဒ်ဝဲကီကလူးလီၤ. အဃိယသ့ၣ်နီၣ် ပပုၢ်ဒ့မုၣ်ပုၢ်ဒ့ခွါ ဒီပုၢ်ဝဲၢ်ခံဂၤ အမါအိၣ်ဖျဲၣ်ဘျီ ကိးပသ့ၣ်ဒီးနဟဲပၢဆါအံၤနီၣ် နဟဲပၢဆါဒ်နကကိးစဲဃဲၤလီၤ. အဝဲအဝၤအမဲာ်ဆှးလီၤက့ၤတဲ ဒီးကိးဒီးကွၢ်ကိးသၢ ကိးဆံးဆံးဖိစဲး နကိးပသ့တၢ်ခါတၢ် နအိၣ်ဖျဲၣ်ပှၤသ့ၣ်ညါဒီသဝီ, အဘျီအမါန့ၣ်လၢတၢ်သူၣ်ဒိၣ်သးဒိၣ်ပူၤတဲဒၣ် လဲၤန့ၣ် ယအိၣ်ဃာ်ကသံၣ်ဖီအိၣ်တခီဒံး နမ့ၢ်အဲၣ်ဒိးသ့ၣ်ညါအမိၢ်ဖးန့ၣ် အိၣ် နကသ့ၣ်ညါ ပှၤဟဲပၢဆါဒ်လဲၣ်. စီၤတၢ်လၢ ယအဲၣ်ဒိးတဲ တနံၤညါအံၤ တဲဝဲဒၣ် ကစၢ်ယွၤအမဲာ်ညါန့ၣ် တနံၤအံၤအပှၤဂီၢ်မုၢ်သ့ၣ်တဖၣ် ဖျါလီၤတကျဲၤတကျဲၤလီၤ. ဝဲပဆိကမိၣ်ပအင်္ဂါစုံ လၢစးသးမ့ၢ်ဧါ, ကစၢ်ယွၤအမဲာ်ညါန့ၣ် ပမ့ၢ်ဒၣ်ပှၤတကျဲၤသ့ၣ်တဖၣ် လၢန့ၣ်ဒီးတတုၤလီၤ, လံအံၤဒီးတတုၤလီၤ, ဟိုမရောက် ဒီမရောက် နီၣ်အဃိန့ၣ် တနံၤညါအံၤန့ၣ် တဲဝဲဒၣ် လၢယမဲာ်ညါန့ၣ် သုဂၤလီၤပှၤခီၣ်တကျဲၤတကျဲၤလီၤ. လၢန့ၣ်တခါမ့ၢ်တဲဂ့ၤဒီးလဲၤလံ, လံတခါမ့ၢ်တဲဘၣ်ဒီးလဲၤလံ. အဃိန့ၣ် တနံၤညါအံၤမၤလီၤတံၢ်, မၤလီၤတံၢ်, ကစၢ်ယွၤမ့မ့ၢ်ယွၤဒီးဘါ, တဘၣ်ဘါအပျီၢ်တဂ့ၤ. ဒ်သရၣ်ဒိၣ်လၢကစၢၢ်ထူ တဲသးတၢ်အိၣ်ဖှိၣ်ဖိတဂၤ အဖိဆါတဘျီဝံၤတဘျီတဲ အလၢဘၣ်ဘၣ်စးကွၢ်ယွၤ, နီၣ်တနံၤညါအံၤတဘၣ်ဘၣ်စးကွၢ်ယွၤတဂ့ၤ, မၤလီၤတံၢ်, ဘၤလးမ့မ့ၢ်ယွၤဒီးဘါ, သုတၢ်ဟးခံ တမ့ၢ်အီၤလၢန့ၣ် တမ့ၢ်အီၤလံအဃိန့ၣ်, လဲၤထီၣ်လံာ်စီဆှံကၠိခါ ပမိၢ်သရၣ်မုၣ်တဂၤ တဲဝဲဒၣ်ကၠိဖိတဂၤန့ၣ် အဝဲပှၤအဲၣ်အီၤခဲလၢာ်လီၤ. လဲၤလီၤတၢ်သိၣ်လိ, ပှၤအဲၣ်အီၤ ဒီးဘၣ်လဲၤလီၤလၢပီၣ်လဲၣ်စ့ၢ်ဒီး ဟဲက့ၤဘျီပှၤသးကဟဲက့ၤဆှၢအီၤ, အဘျီလၢန့ၣ်တဂၤဒီးအဲၣ်ဒိးဆှၢ လံတဂၤဒီးအဲၣ်ဒိးဆှၢဘျီန့ၣ် ချံအီၤတဂၤတဘ့ၣ်, အဘျီလဲၤန့ၣ် သရၣ်ထီၣ်လံတပၤ, အဘျီအဝဲလဲၤတပၤ, သရၣ်ဟဲက့ၤထီၣ်လံတပၤ အဝဲဟဲက့ၤထီၣ်လံချံ, န့ၣ်ဘျီကွၢ်ကွၢ်ထီၣ်ကွၢ်လီၤချံတဘ့ၣ်ဂၤအဆံးတပ့ၢ်လီၤ အဝဲအိၣ်လၢအခၢၣ်သး, ပာ်ဝဲအခီၣ်လံတခီ, ပာ်ဝဲအခီၣ်လံတခီ ဒီးချံဒၣ်လဲာ်အသီခါဒ်ဟီၣ်န့ၣ် နာ်က့နလဝၤချံနလဲၤပူပူမးတန့ၢ်န့ၣ်, နာ်က့ဘျီချံလဲၤယံၤဒီးအခီၣ်, အဝဲကးဝဲတန့ၢ်လီၤတဲာ်လီၤ. အအံၤမ့ၢ်တၢ်တခါ လၢပဘၣ်ဆိကမိၣ်က့ၤ, ဘၣ်သ့ၣ်သ့ၣ်အဆင်ကပျ့ၤ, ဟိုရောက်ရောက် ဒီရောက်ရောက် န့ၣ် အဆင်ကပျ့ၤကစီဒီ, ဘၣ်ဆၣ်တနံၤအံၤတုၤ အဟဲဝဲဒၣ် တၢ်မၤကီၢ်အနီၢ်ကီၢ်ဘျီ တၢ်ဒ်တဖုန့ၣ် အဝဲသ့ၣ်ဃၣ်သးအဆိကတၢၢ်လီၤ. အဃိန့ၣ်တနံၤအံၤ ဝံအ့လံယၤမၤလီၤတံၢ်က့ၤန့ၢ်ပှၤအံၣ်စရ့လးဖဲန့ၣ် တၢ်လုၢ်လီၢ်လီၤပှီၢ်လံ, ပှၤဂီၢ်မုၢ်သ့ၣ်တဖၣ်တဘါလၢကစၢ်ယွၤအပူၤ, အဂ့ၢ်ဒ်လဲၣ် ဘၤလး, တၢ်လၢဘၤလး ပှၤလၢအဘါဘၤလးသ့ၣ်တဖၣ်န့ၣ် အဝဲသ့ၣ်တဲဒၣ် ယွၤဆိၣ်ဂ့ၤအဝဲသ့ၣ်တၢ်သူတၢ်သၣ်, ဒီးတၢ်လၢဘၤလးအတၢ်ဘူၣ်တၢ်ဘါတခါလၢအဝဲသ့ၣ်ကးဝဲန့ၣ်မ့ၢ်ဒၣ် တၢ်အိၣ်ဖျဲၣ်ဒီးတၢ် ပာ်ဖှိၣ်သးစီဆှံ, တၢ်တခါအံၤန့ၣ် အဝဲသ့ၣ် ပှၤအံၣ်စရ့လးဖိသ့ၣ်တဖၣ် လဲၤမၤကမၣ်တၢ်အအါကတၢၢ်တၢ်တခါအံၤလီၤ. အဃိန့ၣ် တနံၤညါအံၤန့ၣ် ကစၢ်ယွၤသးလီဝဲဒၣ် လၢပကမ့ၢ်တၢ်တမံၤမံၤ အဒိၣ်ကတၢၢ် ပှၤကဒုးလီၤတံၢ် လၢကစၢ်ယွၤနာ်အီၤဘူၣ်အုၣ်အသးသ့ လၢတနံၤညါအံၤ သုတမ့ၢ်ပှၤလၢအလဲၤတကျဲၤ တကျဲၤ, တသ့ၣ်ညါတၢ်နီတမံၤ အီပီလၢဘၣ်ဃးဒီးတၢ်စူၢ်တၢ်နာ် လၢတၢ်လဲၤတၢ်ဒီးကစၢ်ယွၤတဂ့ၤ. အဃိန့ၣ် တၢ်ကွၢ်ဆၢၣ်မဲာ် တနံၤညါအံၤန့ၣ် ထိၣ်ပှၤဒ်လဲၣ် ဒ်ယဲယဘၣ်သူၣ်ဘၣ်သး, ပမ့ၢ်ကွၢ်ဖဲခံကွဲးနီၣ်တၢ်အဆၢဖးဒိၣ် 20, စီၤပၤယဟိၤၡဖး Kingdom of Ammon, Kingdom of Moab, ပထံၣ်ဘၣ်ဝဲဒၣ်လၢလံာ်စီဆှံတဘ့ၣ်အံၤအပူၤန့ၣ် စီၤပၤသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်ပျံၤတၢ်ဖုးစ့ၢ်ကီးလီၤ. တနံၤအံၤဝဲပမုၢ်လၢ်လၢစီၤပၤကဆီတလဲနီၤ, ပမုၢ်လၢ်လၢစီၤပၤကဆီတလဲ, ဘၣ်ဆၣ်တနံၤညါအံၤသ့ၣ်ညါစ့ၢ်ကီး စီၤပၤသ့ၣ်တဖၣ် ဘၣ်ယိၣ်ဒီးပျံၤတၢ်သ့, အဃိန့ၣ် တနံၤညါအံၤ ပကကွၢ်ဝဲဒၣ်ဖဲခံကွဲးနီၣ်တၢ် 20 န့ၣ် စီၤယဟိၤၡဖး ပကထံၣ်ဘၣ်ဒၣ်လၢ ပျံၤတၢ် ခီဖျိလၢဒုၣ်ဒါသၢဘီမုၢ် တမ့ၢ်တဘီမုၢ်ဘၣ်နီၤ သၢဘီမုၢ်အါန့ၢ်မ့ၣ်အူဟီၣ် ဟဲကဝီၤဃာ်အီၤ, ဒီးအဝဲပျံၤတၢ်, ဘၣ်ဆၣ်အဝဲအတၢ်ပျံၤလၢအပျံၤဝဲန့ၣ် လံာ်စီဆှံတဲဒၣ်ဖဲအဆၢဖိ 3 န့ၣ် ဃၣ်အသး လၢအကဃုယွၤလီၤ. နပျံၤတၢ်အဆၢကတီၢ် တနံၤညါအံၤနဃၣ်နသးလၢကစၢ်ယွၤ မ့ၢ်တၢ်အဘၣ်ကတၢၢ်လီၤ. တၢ်အိၣ်မူအစိၤဆၢကတီၢ်က့ၤ တၢ်တၢ်အါမး ဃၣ်နသးလၢကစၢ်ယွၤ အဘၣ်ကတၢၢ်လီၤ. တၢ်ကီတၢ်ခဲအါမး ဃၣ်နသးဆူယွၤ အဘၣ်ကတၢၢ်လီၤ. ဒီးအဝဲဒၣ်ကိးထီၣ်ဝဲဒၣ်လၢထံဖိကီၢ်ဖိသ့ၣ်တဖၣ် ဘၣ်ဃးဒီးတၢ်ဒုၣ်တၢ်အီၣ် လၢကကွၢ်ထီၣ်တၢ်ဆူကစၢ်ယွၤအအိၣ်လီၤ. ကစၢ်ယွၤလၢပဘါအီၤတနံၤညါအံၤန့ၣ် မ့ၢ်ကစၢ်ယွၤလၢအိၣ်ဒီးအနၢ်လၢအနၢ်ဟူပှၤကိးဂၤဒဲးကတိၤတၢ်လီၤ. ကစၢ်ယွၤလၢပဘါအီၤန့ၣ် တနံၤညါအံၤမ့ၢ်ကစၢ်တဂၤလၢအစုတဖုၣ်ဘၣ်. အဃိန့ၣ် ပထံၣ်ဘၣ်ဝဲဒၣ်ဖဲအဆၢဖိ 15 န့ၣ် လီၤဆီဒၣ်တၢ် ပထံၣ်ဘၣ်ဝဲဒၣ် လၢကစၢ်အခ့တီပှၤလိၤတဂၤဖံ ပထံၣ်ဘၣ်ဝဲဒၣ် အဝဲဒၣ်ကတိၤတၢ်ဒ်လဲၣ် တဲဒၣ် စီၤယဟိၤၡဖးဒီးပှၤအံၣ်စရ့လးဖိသ့ၣ်ဧၢ, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, တၢ်လၢသုအးလၢကစၢ်ယွၤ လၢကမၤစၢၤသုန့ၣ် ဖဲအဝဲတဲဒၣ်ဖဲ ပကထံၣ်ဘၣ်ဒၣ် 15 ကတၢၢ်န့ၣ် တၢ်ဒုးသုန့ၣ် တမ့ၢ်သုတၢ်ဘၣ်. တၢ်ဒုးသုန့ၣ် တမ့ၢ်သုတၢ်ဘၣ်. ဖဲပထံၣ်ဘၣ်ဝဲဒၣ် တဲဝဲဒၣ် မ့ၢ်ယွၤအတၢ်လီၤ. အဃိတနံၤညါအံၤပဝဲသ့ၣ်တဖၣ် ပမၤတၢ် အဃိကလီၤဝါတၢ်ကတိၤဝဲဒၣ် when we walk, we walk. နမၤတၢ်ခါဒ်နဘၣ်မၤလီၤ မၤ တကတၢၢ်နီတဘျီဘၣ်. အဃိတဘျီယမၤလိန့ၢ်တၢ်လၢဟံၣ်ခိၣ်မုၢ်သ့ၣ်တဖၣ် စးထီၣ်လၢဂီၤခီဒီးမၤ မၤ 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 မၤဝဲမံလံ မၤဖၢလီၤ ဂီၤခီဝံၤဧါ တဝံၤဒံးဆဲးမၤနီၤလီၤ. အဃိန့ၣ် when we walk, we walk. မၤ တဝံၤနီတဘျီ when we pray, when we dedicate, when we submit, ဖဲနအးလီၤတၢ်လၢနမၤအီၤသ့ၣ်တဖၣ်လၢကစၢ်ယွၤအစုပူၤန့ၣ် when we pray, နတဲအီၤလံန့ၣ် အဝဲဒၣ်ကမၤနတၢ်လီၤ. အဃိန့ၣ် တနံၤညါအံၤ မၤကလီၤ ပကွၢ်ဝဲဒၣ် Ben အဝဲဒၣ်အတၢ်ကတိၤလၢ ထိတၢ်နၢလီၤတဲာ် ယတမ့ၢ်တၢ်နီတမံၤဘၣ်. ဘၣ်ဆၣ် ပှၤလၢအဒုးမ့ၢ်ယၤ champion အိၣ်ဝဲဒၣ်တဂၤ အန့ၣ်မ့ၢ်ဒၣ်ကစၢ်ခရံာ်န့ၣ်လီၤ. အဃိ စီၤပီလူးတဲ ယမၤတၢ်ခဲလၢာ်သ့ လၢပှၤလၢအဒုးဆူၣ်ထီၣ်ယဂံၢ်ယဘါလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢတၢ်အိၣ်သးကီခဲဆၢကတီၢ်အံၤန့ၣ် တနံၤညါအံၤစီၤယိၤၡဖး အဝဲဒၣ်အကဒုးလီၤတံၢ်မး လၢဃာ်ဝဲဒၣ်ဆူကစၢ်ယွၤအအိၣ်, ဒီးဖဲန့ၣ်ကစၢ်ယွၤပာ်ဖျါထီၣ်ဝဲဒၣ်အတၢ်မ့ၢ်တၢ် လၢတနံၤညါအံၤဖိလံၤသ့ၣ်တဖၣ်အဂီၢ်လီၤ. တၢ်ဒုးသုအိၣ်, တၢ်ကီတၢ်ခဲအိၣ်, တၢ်ပျံၤတၢ်ဖုးအိၣ်, ကစၢ်ယွၤပာ်လီၤဝဲဒၣ် အဝဲဒၣ်အ plan ဒ်လဲၣ်. စီၤယိၤၡဖးဧၢ, ပာ်လီၤပှၤသးဝံၣ်တၢ်တဖု, တၢ်သးဝံၣ်လၢအဝဲသ့ၣ်ဘၣ်သးဝံၣ်စ့ၢ်ကီး ကစၢ်ယွၤဟ့ၣ်လီၤတဘျီဃီလီၤ. ခံကွဲးနီၣ်အဆၢဖးဒိၣ် 20, အဆၢဖးဒိၣ် 20 အဆၢဖိ 19 ဒီး 20 န့ၣ် တဲဝဲဒၣ်ဒ်လဲၣ်န့ၣ် ဖဲတၢ်သးဝံၣ်လၢအီသ့ၣ် ဘၣ်သးဝံၣ်န့ၣ် ပကထံၣ်ဘၣ်ဝဲဒၣ် ဖဲန့ၣ်လီၤ. ဖဲပကထံၣ်ဘၣ်ဝဲဒၣ် လၢကစၢ်ယွၤပာ်လီၤန့ၣ် စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. 21 နကလဲၤဒုးတၢ်, ကစၢ်ယွၤပာ်လီၤဝဲဒၣ်, နဘၣ်လဲၤဒုးတၢ်ဒ်လဲၣ်. အခီပညီနဘၣ်လဲၤတၢ် လၢတၢ်ကွၢ်ဆၢၣ်မဲာ်တခါအံၤဒ်လဲၣ်. အဃိ လံာ်တကျိၤတဲဝဲဒၣ်ဒ်လဲၣ်. တနံၤအံၤခရံာ်ဖိသ့ၣ်ဧၢ, တဘၣ်ကွၢ်ထီၣ်လၢကစၢ်ယွၤဒီး တဲကစၢ်ယွၤ ယအိၣ်ဒီးတၢ်ကီတၢ်ခဲဒ်အံၤ, ယအိၣ်ဒီးတၢ်ကီတၢ်ခဲဒ်န့ၣ်လၢၤတဂ့ၤ. အဆၢကတီၢ်ဘၣ်ဝဲဒၣ်လၢနကဘၣ်ကွၢ်နတၢ်ကီတၢ်ခဲ, ဒီးစံးယကစၢ်ယွၤန့ၣ်ဒိၣ်ထဲလဲၣ် အဆၢကတီၢ်လီၤ. အဃိန့ၣ် အဝဲသ့ၣ်လဲၤထီၣ်လၢတၢ်ဒုးသုး, တတဲလၢကစၢ်ယွၤတၢ်ကီတၢ်ခဲ တဲဝံၤန့ၣ်, လဲၤလၢတၢ်ဒုးသုးအဖျီလဲၤတၢ်မနုၤလဲၣ်. ယွၤန့ၣ်ဂ့ၤဝဲလီၤ. အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. အဃိတနံၤအံၤပကတဲသကိးကိးဂၤဒဲး, ယွၤန့ၣ်ဂ့ၤဝဲလီၤ. ဒီးအဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. အဝဲသ့ၣ်လဲၤထီၣ်တၢ်ဒုးသုးန့ၣ်လဲၤဝဲဒ်န့ၣ်, ဒီးလံာ်စီဆှံတဲ စးထီၣ်အုၣ်တၢ်, အခီပညီပမ့ၢ်တဲလၢပကျိာ်တီတီန့ၣ်အိၣ်ဒံးဒၣ် intro ဖိဒံးလီၤ. စးထီၣ်စံးထီၣ်ပတြၢၤယွၤဒီးလၢန့ၣ်ကစၢ်ယွၤမၤတၢ်လီၤ. တနံၤအံၤ ကစၢ်ယွၤအဲၣ်ဒိးမၤတၢ်ဘၣ်ဆၣ်လိၣ်နကစးထီၣ် နတၢ်စံးထီၣ်ပတြၢၤယွၤဒ်အဝဲသးလီၤဝဲ. အဃိန့ၣ် တနံၤအံၤ တၢ်ကီတၢ်ခဲဒုးကိး ဘၣ်ဆၣ်တနံၤအံၤန့ၣ် တဘၣ် focus တၢ်ကီတၢ်ခဲတဂ့ၤ, တဘၣ် focus ပှၤလၢနကွၢ်အီၤတလိၤတဂ့ၤ, focus တၢ်တနံၤအံၤတၢ်လၢကစၢ်ယွၤမၢနလဲၤတၢ်. အဃိန့ၣ် ပထံၣ်ဘၣ်ဝဲဒၣ် အဝဲသ့ၣ်စးထီၣ်အုၣ်တၢ် မၤတကတၢၢ်ဒံးဘၣ်, ဒီးလဲၤဝဲဒၣ် ဒုၣ်ဒါသ့ၣ်တဖၣ်အမဲာ်ကမၣ်, ဒီးမၤစၢၤလိာ်သးလၢကသံ, လၢခံအဝဲသ့ၣ်လဲၤတုၤန့ၣ် တဒုးဘၣ်တၢ်နီတခါ အိၣ်ဒၣ်စံးထီၣ်ပတြၢၤယွၤဒီး လဲၤထၢတၢ် ဒုၣ်ဒါသ့ၣ်တဖၣ်အတၢ်အိၣ်လီၤတဲာ်လီၤ. တၢ်လၢမဲာ်ညါအစိၤပှၤမ့ၢ်ဒုးတၢ်သၢနံၣ်မးတဘျီပှၤဘၣ်က့ၤ, အဃိန့ၣ် နဒုးတၢ်မနုၤန့ၣ် ပှၤသုးဖိတလးဟးစိာ်တၢ်အါကံလီၤ. အဃိအဝဲသ့ၣ်တဖၣ် လဲၤထၢဝဲဒၣ် ဒီးလီၤကမၢကမၣ်ဒိၣ်မးလီၤ. တၢ်လီၢ်လၢမုၢ်က အဝဲသ့ၣ်ပျံၤတၢ် တၢ်လီၢ်လၢအဝဲသ့ၣ်ဘၣ်ယိၣ်ဝဲဒၣ်လၢကကဲထီၣ်ဝဲဒၣ် ပှၤအကုၢ်လီၤန့ၣ် တၢ်လီၢ်တတီၤန့ၣ် အဝဲသ့ၣ်ယုၢ်က့ၤအမံၤလၢပရၤကၤ, ပရၤကၤ အခီပညီန့ၣ်တၢ်မနုၤလဲၣ်, ကစၢ်ယွၤဒုးသးခုပှၤလၢပဒုၣ်ပဒါသ့ၣ်တဖၣ်အံၤအဖီခိၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကမ့ၢ်ပှၤအကဒုလီၤတံၢ် လၢကစၢ်ယွၤနာ်အီၤဘူၣ်ခီဖျိလၢအလဲၤမၤမူထွဲ ဒ်ကစၢ်အကလုၢ်အသိး, မုၢ်ဂၤယဖးထီၣ်လံာ်စီဆှံလၢ လံာ် 3 မိၤၡ့ 18:3 န့ၣ် အံၣ်စရ့လးဧၢ, သုဟဲခီဖျိအဲၤကူပတူး တဘၣ်လီၤဂာ်ဒီးအဲၤကူပတူးတဂ့ၤ, အဲၤကူပတူးကဘၣ်ဂာ်ဒီးသုလီၤ. သုဟဲခီဖျိဝဲဒၣ် ကီၢ်ကနၤဧၣ်, တဘၣ်ဂာ်ဒီးပှၤကနၤဧၣ်တဂ့ၤ. မ့မ့ၢ်တခီသုဘၣ်မူဒံးယၤဒီးပှၤအါဂၤကထံၣ်သုအဃိန့ၣ် ယမ့ၢ်ကွၢ်ဖဲ ယဃ့စက့လးအပူၤလံာ်စီဆှံတဲဒီး ပှၤမုၢ်တနံၤန့ၣ် ပှၤကလုာ်ကအိၣ်ဝဲဒၣ်တဖု ကဟဲဖီၣ်ဝဲဒၣ်ပဆ့အနွံ, တနံၤအံၤအီကံဘ့ၣ်အဆ့အနွံမးတပၤ, ကဟဲဖီၣ်ဝဲဒၣ်အီကံအဆ့အနွံ ဘျီကတဲဒၣ် ပျဲပလဲၤတၢ်ဒီးသု, ပသ့ၣ်ညါကစၢ်ယွၤအိၣ်ဒီးသုဃိ ပျဲပလဲၤတၢ်သု ကဘၣ်မ့ၢ်ဝဲဒၣ်ဒ်န့ၣ်. ဘၣ်ဆၣ်တနံၤအံၤပဝဲပှၤကွၢ်လိလၢပှၤအဂၤအဃိန့ၣ်, တနံၤအံၤမ့ၢ်တၢ်တခါလၢလံာ်စီဆှံကတိၤတၢ်ဒီးယၤဒီးယနာ်လၢ ကတိၤတၢ်စ့ၢ်ကီးဒီးပဝဲသ့ၣ်တဖၣ် ခံခါတခါ ကဒုလီၤတံၢ် လၢအိၣ်မူလၢယွၤအလၤကပီၤ. တနံၤအံၤပဝဲသ့ၣ်တဖၣ် ပမၤတၢ်ပစိတ်ညစ်, ဘၣ်မနုၤလဲၣ် ပစိတ်တိုင်းကျ, တနံၤအံၤနစိတ်တိုင်းကျ တကျအရေးတကြီးဘူး, ယွၤလၢအတ့လီၤနၤတဂၤ အစိတ်တိုင်းကဘၣ်ကျ လၢပတၢ်အိၣ်မူန့ၣ်လီၤ. အဃိန့ၣ် အဝဲပာ်လီၤန့ၢ်ပှၤ hint လၢတနံၤအံၤပကဘၣ်မၤသ့ၣ်ညါလီၤက့ၤပသး ဖဲပကစၢ်ခရံာ် အဝဲဒၣ်တဲဝဲဒၣ်တၢ်အဒိတခါဖဲ မးသဲ 25 အဆၢဖိ 34 န့ၣ် တဲဝဲဒၣ် တုၤနံၤတစု စီၤပၤစံးဘၣ်ပှၤအိၣ်လၢစုထွဲ, အဃိတနံၤညါအံၤမ့ၢ် ကစၢ်အကလုၢ်ကထါရှဲမး တမ့ၢ်အိၣ်ယီယီ ကၠီၣ်ယီယီ တကျဲၤတကျဲၤ, တမ့ၢ်ကိၢ်တမ့ၢ်ခုၣ် တမ့ၢ်ဒံးဧါ, ကဘၣ်လီၤတံၢ်လီၤဆဲး ပှၤလၢအိၣ်လၢစုထွဲ. တနံၤညါအံၤ ပဝဲပှၤခရံာ်ဖိ ကဘၣ်မ့ၢ်ဒၣ်ပှၤစုထွဲဖိ လၢကစၢ်ယွၤသးလီလီၤ. အဃိတနံၤညါအံၤ ပကမၤလီၤတံၢ်က့ၤ ပတၢ်မ့ၢ်တၢ်လၢ ပအိၣ်လၢယွၤအစုထွဲတခီန့ၣ်တက့ၢ်. ပှၤလၢအဘၣ်ဆိၣ်ဂ့ၤ, ပှၤလၢအိၣ်လၢစုထွဲန့ၣ်မ့ၢ်ပှၤလၢအဘၣ်ဆိၣ်ဂ့ၤလၢကစၢ်ယွၤ တကးဒံးဘၣ် ဟံးန့ၢ်အတၢ်န့ၢ်သါလၢဘၣ်တၢ်ကတဲာ်ကတီၤန့ၢ်အီၤ လီၤတံၢ်လီၤဆဲးနၤဧၢ. အဃိန့ၣ် တနံၤညါအံၤမ့ၢ်စုစ့ၣ်ဧါ, ဘၣ်လဲၤလၢစုစ့ၣ်ဧါ, ဘၣ်လဲၤလၢစုထွဲဧါ, တနံၤညါအံၤတမ့ၢ်ဘၣ်. ပဝဲပှၤန့ၣ်ကဘၣ်မ့ၢ်ဒၣ် ပှၤတဖုလၢ အမ့ၢ်ပှၤလၢအဘၣ်အိၣ်လၢယွၤအစုထွဲလၢဘၣ်ဆိၣ်ဂ့ၤ, ယွၤကတဲာ်ကတီၤပာ်န့ၢ်အီၤတၢ်လၢအဝဲသ့ၣ်အဂီၢ်လၢဟီၣ်ခိၣ်ကဲသီလံၤလံၤန့ၣ်လီၤ. အဂ့ၢ်ဒ်အံၤ, ပှၤဒ်အံၤ ပှၤဒ်မ့ၢ်ပှၤဒ်လဲၣ်. တၢ်သၣ်ဝံၤ ယသးဒီးသုဟ့ၣ်အီၤယၤလီၤ. တၢ်လၢကစၢ်ယွၤတၢ်လီအဒိၣ်ကတၢၢ်တနံၤညါအံၤမ့ၢ်ဒၣ် ပကအိၣ်မူလၢဟီၣ်ခိၣ်တဘ့ၣ်အံၤ လၢအဝဲဒၣ်အလၤကပီၤကအိၣ်ဖျါထီၣ်လီၤ. ဖိသၣ်တဂၤ ဖဲ supermarket အကပၤန့ၣ် ကနီကဆံး, ပှၤလဲၤနုာ်လၢ supermarket သ့ၣ်တဖၣ် ပှ့ၤမးပှ့ၤလီၤ. ထၢၣ်တဖျၢၣ်တလၢ, ခံဖျၢၣ်တလၢ, လဲၤန့ၣ်ဒီးအကနီၣ်, ဖဲန့ၣ်မိၢ်တဂၤထံၣ်ဝဲဒၣ်အံၤ, တၢ်အံၤဖိသၣ်တဂၤအံၤဒ်တၢ်ကဂိၢ်ပသံအသးလီၤ. ကိးနုာ်ဝဲဒၣ်, ဖိသၣ်နလိၣ်တၢ်မနုၤလဲၣ်. တဲဝဲဒၣ် ယသးလီခီၣ်ဖျီၣ်တဖျၢၣ် တၢ်ဂိၢ်ပသံအသးလီၤ. ယသးလီခီၣ်ဖျီၣ်တဖျၢၣ်, ဒီးဟ့ၣ်ဒံးကီးယၤခီၣ်ဖံးအသီတခိၣ်မး, ယပုၢ်အိၣ်ဒံးတဂၤလၢဟံၣ်တၢ်အိၣ်သး. ဖဲန့ၣ်အဝဲပှ့ၤန့ၢ်ဝဲခဲလၢာ်ခဲဆ့ ဟဲက့ၤတွဲဝဲဒၣ်အစု, ဖိသၣ်တဂၤကွၢ်ထီၣ်ဝဲဒၣ်မုၢ်ဂၤတဂၤအံၤအမဲာ်ဒီး မုၢ်ဂၤ မုၢ်ဂၤန့ၣ်, နၤန့ၣ် နမ့ၢ်ကစၢ်ခရံာ်ဧါ. ဘျီမုၢ်ဂၤတဂၤတဲ ယတမ့ၢ်ကစၢ်ခရံာ်ဘၣ်, ဘၣ်ဆၣ်ယဒီပုၢ်ဝဲၢ်ဒီးကစၢ်ခရံာ်, ယမ့ၢ်ကစၢ်ခရံာ်အမံၤလီၤ. ယသ့ၣ်ညါ ယကွၢ်နၤကိးဂၤန့ၣ် နဂၤဒီးခရံာ်လီၤ. အဃိနကမ့ၢ်ပှၤဒီဆွေဒီမျိုးဒီးခရံာ်န့ၣ်လီၤ. အဃိတနံၤအံၤပှၤကွၢ်ပမဲာ် မုၣ်ကီၤလံၢ် ဟဲတဂ့ၤ, ဒ်န့ၣ်စ့ၢ် တနံၤညါအံၤဘၣ်ပာ်သူၣ်ပာ်သး. အဃိန့ၣ် တနံၤညါအံၤ မုၢ်ဒီးတဝါဒံး ပဝဲသ့ၣ်တဖၣ် တဘျီဘျီ ဘၣ်ပာ်သူၣ်ပာ်သးဖဲန့ၣ်အဃိန့ၣ်တဲဒၣ် ပဘၣ်ကဲထီၣ်ဝဲဒၣ်ကစၢ်ခရံာ်အခၢၣ်စး လၢပှၤအလိၣ်တၢ်မၤစၢၤသ့ၣ်တဖၣ်, ဒီးတကးဒံးဘၣ် တၢ်သူယသးလၢထံ နီၢ်သုဒုးအိၣ်ယၤလီၤ. တၢ်တခါအံၤ လံာ်စီဆှံတဲလဲၣ်, ထံခုၣ်တလီခီ တၢ်တသးပ့ၤနီၣ်အဘျုးဘၣ်. မၤ, နမၤအါမံၤတန့ၢ်ဆိ, တၢ်လၢနမၤအီၤသ့, မၤအီၤအဂ့ၤကတၢၢ်. သထ့ဖးဒိၣ်တဂၤဘှီထီၣ်ဝဲဒၣ်ဟံၣ်, ဘါထီၣ်တၢ်ဘါယွၤကၠိဖးဒိၣ်လၢတၢ်လူၢ်ခိၣ်န့ၣ်, နီၢ်ဘှီဝံၤဘျီန့ၣ်, ပှၤသ့ၣ်ဒီးလ့ၣ်ကဟၣ် ဒီးလ့ၣ်သ့ၣ်တဖၣ်ဟဲတီၢ်ပူၤခဲဖဲန့ၣ် ဟဲတီၢ်တၢ်ဖဲန့ၣ်, လၢအဝဲသ့ၣ်ဘှီထီၣ်တၢ်ဘါယွၤကၠိဖးဒိၣ်တဖျၢၣ်အံၤန့ၣ်, ပှၤအါဂၤထံၣ် တၢ်တဂၤဒ်အဲၣ်မၤဘူၣ်မၤတီၢ် ဘၣ်ဆၣ်လၢကစၢၢ်အခီၣ်ထံး တချုးလၢပှၤလဲၤထီၣ်ကစၢၢ်ခိၣ်န့ၣ်, မုၣ်ကမဲအဟံၣ်အိၣ်တဖျၢၣ်, အဝဲမ့ၢ်ဒၣ်ပှၤအဖှီၣ်လီၤ. အဟံၣ်မဲာ်ညါအိၣ်ဒီးထံပူၤတပူၤ, တၢ်ဘါယွၤကၠိဒ်အဝဲဘှီတန့ၢ်ဘၣ်. ဘၣ်ဆၣ်ကယဲၢ်မ့ၢ်ပှၤလၢဟဲတီၢ်ဝဲဒၣ်လ့ၣ်, နွါသ့ၣ်တဖၣ်န့ၣ် အဝဲဒိဝဲထံ, ကသ့ၣ်ဒိဝဲထံ, ပှၤကညီသ့ၣ်တဖၣ်ဒိဝဲထံ, တၢ်တၢ်ဘှံးနသးအံၤ, ပှၤသးခု, တၢ်ကျါန့ၣ် ဆၣ်ဖိကီၢ်ဖိလၢကသးခုလီၤ. ဖဲမုၢ်နၤခီသထ့ဘှီဝဲဒၣ်တၢ်ဘါယွၤကၠိဘျီထီၣ်, တၢ်ဘါယွၤကၠိဘျီအံၤ ဘၣ်တၢ်လုၢ်လီၤအီၤလၢသထ့မတၤမတၤလီၤ. ဟံးအီၤ ဘၣ်ဆၣ် မုၢ်နၤခီသထ့မံမီၢ်ဝဲဒၣ်လၢအဝဲအလီၢ်န့ၣ်, ထံၣ်ဝဲဒၣ်လၢမုၣ်ကမဲတဂၤမံဘျီဖုးဘၣ်သး, တမ့ၢ်ဘၣ်တၢ်တခါယခီၣ်လၢာ်ခဲဆ့လီၤ. လဲၤလၢမုၣ်ကမဲ, နမၤဂီၤတၢ်မနုၤလဲၣ်, လၢယဘါထီၣ်တၢ် ယဘှီတၢ်ဘါယွၤကၠိ, ယတမၤတၢ်နီတမံၤ, နတမၤတၢ်နီတမံၤဒ်တမ့ၢ်, လၢမံၤလၢမူခိၣ်န့ၣ် ကွဲးအသးလၢနမံၤ, တဲမ့ၢ်ဧါ, ယဂၤယတမၤတၢ်, အံၤယသ့ၣ်နီၣ်အခံလီၤ, ယမၤအိၣ်လီၤတခါလီၤ, ယဒိအိၣ်နဖိသ့ၣ်တဖၣ်, နဆၣ်ဖိကီၢ်ဖိသ့ၣ်တဖၣ် ဒီးပှၤလၢဟဲမၤတၢ်ခဲလၢာ် တၢ်လၢယမၤသ့အိၣ်ဒၣ်ထံပူၤတပူၤလီၤ, ယဒၢးဒိအိၣ်ထံကိးမုၢ်နံၤတုၤလၢအဝံၤလီၤ. ဖဲန့ၣ်သထ့တဂၤသ့ၣ်ညါအီၤ, ပှၤလၢအမၤတၢ်လၢသးနီၢ်နီၢ်ကစၢ်ယွၤထံ, အဃိတနံၤအံၤနမၤတၢ် ကစၢ်ယွၤထံ, တဘၣ်ဆိကမိၣ်တဂ့ၤ, ပဟီသရၣ်တသ့ဘၣ် တလိၣ်ဘၣ်, နဟီသရၣ်န့ၣ် မီကိဝံၤလီၤ, တၢ်အိၣ်မူန့ၣ်တဝံၤဘျီဃီ, အဃိန့ၣ် တဲဒၣ်မလဲၣ်, တၢ်သူသးလၢထံ, ယမ့ၢ်ပှၤတမှံၤ, ဒီးယမ့ၢ်ပှၤတမှံၤဒီး သုတူၢ်လိာ်ယၤလီၤ. အဃိတနံၤအံၤ တၢ်နာ်ကဲပှၤတမှံၤ နအါနၢ်တၢ်ဒိၣ်မး, မၤကပလဲၤ, ယဖိ, နီၢ်, အဃိတၢ်လၢယမၤလိန့ၣ်ထီဘိ, ဒီးတၢ်လၢယတဲထီဘိလီၤ, တၢ်လၢမ့ၣ်အူန့ၣ်သံသ့, မ့မ့ၢ်ကစၢ်ယွၤဒ်တသံနီတဘျီဘၣ်. အဃိန့ၣ် ဖဲပထံၣ်တၢ်မလဲၣ်န့ၣ်တဲဒၣ်, နလဲၤကဲတမှံၤလၢပှၤအဟံၣ်န့ၣ် တၢ်တခါနဘၣ်အါနၢ်, နဖိ, ဒီးနကအီၣ်နကအိၣ်န့ၣ်, ဘၣ်ဆၣ်ပလဲၤထံၣ်ဒီးပှၤတမှံၤ, လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ်, အပျဲၢ်အဘီၣ်သ့ၣ်တဖၣ် ထံၣ်ပှၤသးခု, အဝဲသ့ၣ်တဖၣ်ထွါထီၣ်မံလၢတၢ်ချၢ, ယလဲၤလၢစ့ၣ်ကပူၤအခါ, တၢ်လၢစ့ၣ်ကပူၤဒုး ဟီၣ်ခိၣ်ဒုး ယကွၢ်စ့ၣ်ကပူၤတခါဒုး စဲးယိာ်မျိုးထီၣ်လီၤ. တၢ်ခါ, ပှၤမံကတဲာ်တဖျၢၣ်န့ၣ် ပှၤမံမဆါခီတဆါ မနၤခီတဆါ ယထံၣ်ဘျီလၢစ့ၣ်ကပူၤလီၤ. မဆါခီန့ၣ် အဝဲသ့ၣ်လဲၤတၢ်ဘၣ်ဘျီ တဲသရၣ်ဧၢ, သုဝဲသ့ၣ်တဖၣ်န့ၣ် မံ, နၤခီ, မနၤခီဒုးမံပှၤမဆါခီ အဝဲသ့ၣ်က့ၤမံ, ဒီးယသ့ၣ်နီၣ်ဖိသၣ်တဂၤတၢ်ဖိသၣ်ဧၢ, အဝဲတၢ်စံးကပူၤဒီးတၢ်ကိၢ်န့ၣ်, ဖဲန့ၣ် သရၣ်သမါကဲစ့ၢ်ဒီး ပှၤလဲၤဒုးမံအီၤလၢတၢ်ချၢ, ဒီးပှၤတဲအီၤတနၤလီၤ, သရၣ်ခဲမံတနၤလီၤ, အဃိထွါဒီးမံအီၤစ့ၢ်တၢ်ချၢ, ဒီးအဝဲဒၣ် တၢ်ကိၢ်ဘျီန့ၣ် အဲခီတအိၣ်တၢ်တအိၣ်ဘျီန့ၣ် လဲၤမံလၢတၢ်ချၢ ပှၤမၤဒီးပာ်ကး အဘျီအဝဲပၢၢ်လီၤတယံၤနိ, အဝဲပၢၢ်လီၤတယံၤနိ ဟဲက့ၤမံလၢပသကိးလွံၢ်ဂၤကစု ဟဲက့ၤတိလၢတၢ်မံ, အဘျီပၢၢ်လီၤပဂီၤခီပထံၣ်, ဟ့ တၢ်တဂၤဟဲမံလၢပကစုဒ်လဲၣ်, အဘျီအမိၢ်ပၢ်တသ့ၣ်ညါထွဲ တၢ်မံန့ၣ်ယၤဖဲန့ၣ်န့ၣ်, တၢ်ခုၣ် နာ်က့လၢပဝဲသ့ၣ်တဖၣ်ပမ့ၢ်ပှၤတမှံၤဘျီန့ၣ် ပှၤဒုးမံပှၤလၢပှၤအဒၢး, အဝဲတယံၤနိလီၤဒၣ်, ဟဲက့ၤမံလၢပကစု အဃိသတးယသ့ၣ်နီၣ်အီၤ တနံၤညါအံၤပဝဲတမှံၤ, ပှၤအဲၣ်ပှၤတမှံၤ, ဒီးခီဖျိလၢစီၤအၤဘြၤဟၣ်တူၢ်လိာ်ပှၤတမှံၤအဃိ တူၢ်လိာ်ပှၤမူခိၣ်ကလူး, အဃိန့ၣ် တနံၤညါအံၤပဝဲသ့ၣ်တဖၣ် မ့ၢ်တၢ်တခါလၢလံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲးန့ၣ်လီၤ. တနံၤညါအံၤပှၤအိၣ်ဘ့ၣ်ဆ့အါမး, ပှၤအိၣ်ဘ့ၣ်ဆ့လၢနီၢ်သး, တနံၤညါအံၤတသ့ၣ်ညါတၢ်နီတမံၤဘၣ်. တနံၤညါအံၤလိၣ်ဝဲဒၣ် တၢ်မၤဘၢအီၤသ့ၣ်တဖၣ်ဃ့ ယအိၣ်ဘ့ၣ်ဆ့, ဒီးသုဒုးကူဒိးသိးယၤလီၤ. အဃိန့ၣ် ယအိၣ်လၢအဃိာ်ပူၤ, သုဟဲဆူယအိၣ်လီၤ. အခီပညီန့ၣ် တနံၤညါအံၤတၢ်လၢယဖးသ့ၣ်တဖၣ်အံၤ တၢ်လၢပမၤ ပတနၢ်ဟူပူၤတအိၣ်နီတခါဘၣ်. အိၣ်ဒၣ်တၢ်လၢပမၤအီၤသ့ခဲလၢာ်ခဲဆ့လီၤ. အဃိန့ၣ် ပှၤအိၣ်လၢစုထွဲသ့ၣ်တဖၣ်, အဃိတနံၤညါအံၤတတဲလၢ တၢ်န့ၣ်အိၣ်ယီယီ ကၠီယီယီအပှဲၤလၢၤ, ယတဲပဝဲပှၤခရံာ်ဖိလၢအအိၣ်လၢယွၤအစုထွဲလၢကစၢ်ကတဲာ်ကတီၤကွၢ်န့ၣ်, ဖဲတနံၤညါအံၤ ကစၢ်တဲအီၤ သုမၤဘၣ်ယၤဒ်အံၤဒ်န့ၣ်လီၤ. တဲကစၢ်ဧၢ, ပလဲၤမၤဘၣ်လၢဆၢကတီၢ်မနုၤလဲၣ်. အခီပညီအဝဲသ့ၣ်တပာ်သးဘၣ်. တၢ်လၢအဝဲသ့ၣ်မၤဝဲန့ၣ်ကမ့ၢ်လီၤတစဲးဖိ, ဘၣ်သ့ၣ်သ့ၣ်ကမ့ၢ်ဒၣ်တဘျီဧါခံဘျီဧါ, ဘၣ်ဆၣ်ကစၢ်ယွၤန့ၣ် တိၢ်ဃာ်ဝဲဒၣ်ဒီးတဲဒၣ်လဲၣ်, သုမ့ၢ်မၤ သုမၤဘၣ် ဖဲလံာ်စီဆှံ သုမၤပှၤအဆံးကတၢၢ်တဂၤ, သုကမၤဒီးတမ့ၢ်ဘၣ်, သုမ့ၢ်မၤဒီးတမ့ၢ်ဘၣ်, သုမၤပှၤအဆံးကတၢၢ်တဂၤ လၢယဒီပုၢ်ဝဲၢ်အကျါ အခီပညီသုမၤလံ, မ့ၢ်သုမၤယၤလီၤ. အခီပညီန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤပာ်ပှၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် မ့ၢ်ဝဲဒၣ်လၢကစၢ်ယွၤအလၤကပီၤအဂီၢ်လီၤ. အဃိတနံၤညါအံၤ ပဟီသရၣ်လၢကစၢ်ယွၤအလၤကပီၤအဂီၢ်ကမ့ၢ်တက့ၢ်. ပသးဝံၣ်တၢ်လၢယွၤအလၤကပီၤ ပဘါယွၤ, ဘါယွၤလၢနဂီၢ်ဒ်နမံက့ၤလီၤ, ဘၣ်ဆၣ်ဘါလၢကစၢ်ယွၤအဂီၢ်. တနံၤညါပမၤတၢ်မနုၤလဲၣ်, မၤခဲလၢာ်လၢကစၢ်ယွၤအလၤကပီၤ, ကစၢ်ယွၤအိၣ်ဒီးတၢ်တိာ်အကျါန့ၣ် တနံၤညါအံၤပာ်မူပှၤဆိၣ်ဂ့ၤပှၤ လၢပကမူလၢအလၤကပီၤအဂီၢ်လီၤန့ၣ် တနံၤညါအံၤမ့ၢ်ဒၣ်ကစၢ်ကတိၤတၢ်ဒီးယၤ ဒီးယနာ်စ့ၢ်ကီးလၢကအဲၣ်ဒိးကတိၤတၢ်ဒီးပဝဲသ့ၣ်တဖၣ် လၢတနံၤညါအံၤကစၢ်အကလုၢ်ကထါန့ၣ်လီၤ. မ်ပကမ့ၢ်ပှၤအကဒုလီၤတံၢ် လၢကစၢ်ယွၤနာ်အီၤဘူး ဒီးပှၤကဒုလီၤတံၢ်လၢအိၣ်မူလၢယွၤအလၤကပီၤအဂီၢ် ဒ်တနံၤညါအံၤလံာ်စီဆှံနဲၣ်ပှၤအသိးကိးဂၤဒဲးတက့ၢ်. တၢ်ဘျုးလီၤ.